ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီသ့ၣ်ဧၢ, ကဒုးသ့ၣ်ညါဒီးသုတၢ်ကစီၣ် လၢအမုာ်တခါလီၤ. တၢ်ကစီၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲယဟံးန့ၢ်လၢ KIC အပူၤ တတၢတခါကွဲးလၢတနံၤညါအံၤလီၤ. အဝဲ တၢ်ဂ့ၢ်တၢ်ကျိၤန့ၣ် အဝဲ တၢတခါန့ၣ် ယဟံးန့ၢ်လၢ KIC အပူၤ ဘၣ်ဃးဒီး သုးက့ဃု KNU အတၢ်ပၢတၢ်ပြးအသကွီၢ်ဆူၣ်ထီၣ်, သုးက့ဃုအပူၤ KNU အတၢ်ပၢတၢ်ပြးအသကွီၢ်ဆူၣ်ထီၣ်. တၢ်ဂ့ၢ်ခံခါတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤ, ခေတ်သစ် Media ပူၤန့ၣ် ဘၣ်ဃးလၢ အဝဲန့ၣ် ပကတဲလဲၣ် အိၣ်ဖၠး သုးက့သၢန့ၣ် ပှၤမၤထီၣ်တ့ၢ်က့ၤဝဲဒၣ်အတိၤလံ, ပယီၤတိၤလံမ့ၢ်နီၤ. အဝဲန့ၣ် ခံခါတခါ, ဒီးသၢခါတခါန့ၣ် သုးက့သၢအတၢ်ဂ့ၢ်, သုးက့တၢအတၢ်ဂ့ၢ် နယဟံးန့ၢ်လၢအဝဲန့ၣ် ခေတ်သစ် Media ပူၤစ့ၢ်ကီးလီၤ. ဒီးသၢခါတခါန့ၣ် အဝဲ ယဟံးန့ၢ်လၢ ခေတ်သစ် Media အပူၤစ့ၢ်ကီးလီၤနီၤ. အဝဲန့ၣ် နာ်က့န့ၣ် တချုးလၢယလဲၤဒ်လၢအဝဲ ဘၣ်ဃးလၢ တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲထွဲက့ၤဝဲဒၣ် တၢ်ဂ့ၢ်တၢ်ကျိၤအခံတကဲးဖိမ့ၢ်နီၤ. လၢဖဲမဟါန့ၣ် အဝဲ ဖဲယတဲပှၤသံမဟါ 14 ဂၤဒီး ပှၤမၤန့ၢ်ဝဲဒၣ်အကျိနွံခိၣ်ဂၤန့ၣ် တၢ်ဂ့ၢ်တၢ်ကျိၤန့ၣ် ပဆိကမိၣ်သးလၢတၢ်ဘံၣ်တၢ်ဘၢဧါ မ့ၢ်ဒ်လဲၣ်ဒ်လဲၣ်ဒီး အဝဲ ပအခီၣ်ထံးဒီးပကယါတဘၣ်ဘၣ်. ဘၣ်ဆၣ်နာ်က့န့ၣ် တၢ်ကစီၣ်တၢ်ပိာ်ထွဲခီန့ၣ် လၢပှၤဃုသ့ၣ်ညါက့ၤဝဲဒၣ်လီၤတံၢ်န့ၣ် အဝဲစခါဖိတဖျၢၣ်န့ၣ် အိၣ်လၢတၢ်မဲာ်ညါမ့ၢ်နီၤ. ဒီးပှၤကညီန့ၣ်ကအိၣ်ဒၣ်ဖဲ အဂၤ 10 ဘျဲၣ် 20 ထဲန့ၣ်လီၤ. ဒီးအဝဲန့ၣ်ဖဲလၢပယီၤသုးသ့ၣ်တဖၣ်န့ၣ် ဟဲထိဝဲဒၣ် သုးကျိၤအဆၢကတီၢ်မ့ၢ်နီၤ. ဟဲထိဝဲဒၣ်သုးကျိၤအဆၢကတီၢ်န့ၣ် ပယီၤသုးကျိၤဟဲထိဝဲဒၣ် သုးကျိၤအဆၢကတီၢ်န့ၣ် အဝဲခီၣ်ခးဝဲဒၣ်ဒူဒူလီၤမ့ၢ်နီၤ. ပကတဲလၢခီၣ်ခးဝဲဒၣ်ဒူဒူ ဒီးအဝဲန့ၣ် ခီၣ်ခးဝဲဒၣ်ဒူဒူအဃိသတးန့ၣ်ဒီး အဝဲ ပကထံၣ်ဘၣ်လၢ ခီၣ်ခးဝဲဒၣ်ဒူဒူ အဃိသတးန့ၣ်ဒီး အဝဲတုၤလၢ အကျိဆၣ်လၢာ်တစုမ့ၢ်နီၤ. ကျိဆၣ်လၢာ်တစုဒီး မ့ၢ်တနီၤနီၤခးသံလီၤဂာ်သး တနီၤနီၤန့ၣ် ပကတဲလၢပယီၤဖီၣ်န့ၣ်ဒီး ခးသံဝဲဒ်ပတသ့ၣ်ညါဘၣ်. နာ်က့န့ၣ် တၢ်သံဝဲဒၣ်ဒီးပှၤကညီန့ၣ် အဝဲလီၤမၢ်ဒ်စ့ၢ်ကီးဝဲဒၣ်ဃုဂၤအဖၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢ်ပိာ်ထွဲလၢ ပ update ထီၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဆူမဲာ်ညါတခါန့ၣ် တၢ်မနုၤလဲၣ်န့ၣ် အဝဲ တနံၤညါအံၤ ယထံၣ်ဘၣ်ဝဲဒၣ်လၢ တၢ်ကစီၣ်အပူၤလၢ KIC မ့ၢ်နီၤ. အဝဲကွဲးလီၤဝဲဒၣ်ဒ်လဲၣ်န့ၣ် ဘၣ်ဃးလၢ သုးက့ဃု ကၠၤအ့စ့ယံ အဝဲန့ၣ် သုးက့ဃု ကညီကီၢ် အဝဲသုးက့ဃုအဟီၣ်ကဝီၤန့ၣ် စးထီၣ်လၢကၠၤအ့စ့ယံဒီး တုၤလၢမၠးဝတံၣ်တက့တခီမ့ၢ်နီၤ. ပယီၤအသုးန့ၣ် ပကတဲလၢအဝဲန့ၣ် အယါတယါ အတၢ်ပၢတၢ်ပြးန့ၣ် ဟးဂီၤကွံာ်ဝဲဒၣ်လံ. ဒ်သိးပကတဲ department ဒ်သိးလၢအဝဲန့ၣ် ကိၣ်သ့မ့ၢ်ဂ့ၤ, ဆူၣ်ချ့မ့ၢ်ဂ့ၤ, ဒီး အဝဲန့ၣ် ဆူၣ်ချ့မ့ၢ်ဂ့ၤ, ကိၣ်သ့မ့ၢ်ဂ့ၤ ဒီးအဝဲ ကလုာ်ကလုာ်လီၤမ့ၢ် department အိၣ်အဘိ 10 ဘျဲၣ်န့ၣ် ဟူးဂဲၤဝဲတန့ၢ်လၢၤနီတဘိဘၣ်. ဒီးလၢန့ၣ်အမဲာ်ညါန့ၣ် ခီဖျိလၢအဝဲန့ၣ် ပကထံၣ်ဘၣ်လၢ DKBA တနီၤမ့ၢ်ဂ့ၤ, ဒီး PC, BGF တနီၤမ့ၢ်ဂ့ၤ, ဒီး KNLA ဒီး PDF သ့ၣ်တဖၣ် တၢ်နၢ်ပၢၢ်လိာ်သးအိၣ်ဖဲအကြၢး အဃိသတးန့ၣ် အဝဲ ဒ်သိးလၢလီၤဆီဒၣ်တၢ်လၢပယီၤတၢ်ပၢတၢ်ပြးန့ၣ် ကသူၣ်လီၤဆီလီၤက့ၤဝဲန့ၣ် သူၣ်လီၤဆီလီၤဝဲတန့ၢ်ဘၣ်မ့ၢ်နီၤ. အဝဲန့ၣ် မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ အဝဲန့ၣ် ပတဲ ဒီးအဃိသတးန့ၣ် KNU ဟီန့ၣ် ဒ်သိးအတၢ်ဂ့ၢ် အတၢ်ပၢတၢ်ပြးအဂ့ၢ်ကဆူၣ်ထီၣ်အဂီၢ်န့ၣ် အဝဲခဲအံၤန့ၣ် ကျဲးစၢးထဲးဂံၢ်ထဲးဘါဝဲဒၣ်, ဒီးသူၣ်ထီၣ်စ့ၢ်ကီးဝဲဒၣ်ခိၣ်နၢ်လၢအသီလၢကနုာ်လီၤဝဲဒၣ်လၢတၢ်ပၢတၢ်ပြးဒ်သိးကဟံးန့ၢ်ဝဲဒၣ်တၢ်ခွဲးတၢ်ယာ်အဂီၢ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ ယဟံးန့ၢ်ဝဲဒၣ်လၢ Karen National Union အပူၤ, ဒီးကွဲးလီၤဝဲ ဒီး KIC အပူၤစ့ၢ်ကီးန့ၣ် ကွဲးလီၤဝဲလီၤ. အဝဲန့ၣ်ကွဲးလီၤဝဲဒၣ်ဒ်လဲၣ်န့ၣ် အဝဲဖဲမဟါအပူၤကွံာ်န့ၣ် ပယီၤအသုးတၢ်မၤလ့လ့ အလဲအီခါလၢအဝဲန့ၣ် ခီၣ်ချ့သုးရ့ၣ် 556 အိၣ်ဖဲဝီၤလ့ၤဘျူးဟါန့ၣ် အဝဲဟဲက့ၤစံးဝဲဒၣ်ဆူ အဝဲန့ၣ်ကညီတၢ်ပၢၢ်ဆၢအဟီၣ်ကဝီၤ, ဒီးဟဲက့ၤဃ့ၢ်ပူၤဖျဲးအသးမး, ဒီးဟဲက့ၤစိာ်ဝဲဒၣ်ဒီးကျိတခိၣ်, ဒီးပကတဲတၢ်ပီးတၢ်လီအဂၤတဖၣ်စ့ၢ်ကီးန့ၣ် ပာ်ဝဲဒၣ်န့ၣ်လီၤ. ဒီးလၢဟဲက့ၤအဃိသတးန့ၣ် ဒ်သိးလၢအဝဲန့ၣ် ကဘၣ် ဒီးမ့ၢ်မၤသုးဒီးမၤ မ့ၢ်တမၤသုးဒီးအိၣ်က့ၤဒ်တဝီဖိအဃိန့ၣ် အဝဲ ပှၤခိၣ်ပှၤနၢ်သ့ၣ်တဖၣ် ဆီၣ်ထွဲမၤစၢၤအီၤလၢအဝဲန့ၣ်စ့ တဂၤန့ၣ် 50000 ဘးန့ၣ်လီၤ. အဃိသတးန့ၣ် ဒ်သိးအဝဲ အပုၢ်ဝဲၢ်လၢအအိၣ်တ့ၢ်လၢလီၢ်ခံသ့ၣ်တဖၣ် မ့ၢ်အဲၣ်ဒိးဃုတၢ်ပူၤဖျဲးဒီး ဟဲက့ၤကၠိဒီးကျိဒီးဝးဒီး ဟဲက့ၤဝဲန့ၣ်လီၤမ့ၢ်နီၤ. ဟဲက့ၤဝဲဒၣ်ဒ်သိးအဝဲန့ၣ် တၢ်ပူၤဖျဲးအိၣ်ဒီးလၢ လါစ့စဖီနၢ်လၢကက့ၤကလဲၤအဂီၢ်ဒီး အဝဲန့ၣ်အိၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ အဝဲန့ၣ် Karen National Union ပာ်ဖျါထီၣ်န့ၣ်လီၤ. ဒီးဆူမဲာ်ညါတခါ ဒ်လဲၣ်န့ၣ် ဆူမဲာ်ညါတခါန့ၣ် အဝဲလၢသုးက့သၢအီၣ်ကဝီၤ အိၣ်ဖၠးဒီးပှၤကလဲၤဘၣ် ပှၤသ့ၣ်ညါဘၣ်လီၤနီၤ. အိၣ်ဖဲ သုးက့သၢသုးရ့ၣ်ဃိးဟီၣ်ကဝီၤလီၤ. ဒီးဖဲအဝဲန့ၣ်ဖၠိဒီးမူပှၤခီကျဲန့ၣ်မ့ၢ်နီၤ. အဝဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ် ခီဖျိလၢအဝဲမ့ၢ်ဟဲထီၣ် မ့ၢ်ဟဲခးဒၣ်တၢ်ဒ်သိးလၢ ပတဲဟဲထီၣ်ဒ်သိးလၢအဝဲန့ၣ်မူမ့ၢ်ဂ့ၤ, ဒီးဟဲခးဝဲဒၣ်တၢ်ဒ်သိးလၢ မဟါကိၣ်ဒ်သိးပတဲတခိၣ်ပှၤဝ့ၢ်စွဲဟီၣ်ကဝီၤဖဲန့ၣ်ဒီဘ့ၣ်ဒီဘၣ်လီၤမး. အဝဲန့ၣ်ဟဲခီဒၣ်ကျဲတဘိန့ၣ်လီၤ. နလၢတဂီၤညါအံၤန့ၣ် ယထံၣ်လၢအဝဲပှၤတီၢ်တၢ်လၢ အဝဲန့ၣ်န့ၣ် ပှၤဖီၣ်ထီၣ်တ့ၢ်ဝဲတၢ် ထီၣ်တ့ၢ်လံဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးတဲ တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးပာ်ဖျါထီၣ်န့ၣ် လၢသုကသ့ၣ်ညါဘၣ်အဂီၢ်န့ၣ်လီၤ. ဒီးဆူညါတခါန့ၣ်မ့ၢ်ဝဲဒၣ် တၢ်မနုၤလဲၣ်န့ၣ် အဝဲလၢသုးက့တၢတပၤတၢ်ကစီၣ်, သုးက့တၢတၢ်ကစီၣ်န့ၣ် အဝဲပထံၣ်ဘၣ်လၢမူခိၣ်ထံလီၤစှၤလံ ကွဲးဝဲဒၣ်န့ၣ် ခီဖျိဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် ပ အဝဲန့ၣ် KNLA ဒီးအဝဲန့ၣ် PDF သ့ၣ်တဖၣ်ပာ်ဖှိၣ်ထီၣ်လိာ်အသးဒၣ်သုးကျိၤ နုာ်လီၤဝဲဒၣ် ဒီးအဝဲဖဲအကွဲးဒၣ်မုၢ်ဂီၤန့ၣ် မ့ၢ်လၢပူၤကွံာ်ပှၤသီလဲၣ်သ့ၣ်ညါဘၣ်. အဝဲလဲၤကၠိဝဲဒၣ်ဒီး drone ဒီးလဲၤခးလီၤဒၣ်လၢပယီၤစခါပူၤဖဲကျဲမုၢ်ခိၣ်န့ၣ် ပယီၤသုးန့ၣ်ဘၣ်ဒိဝဲဒၣ်ဃိးဂၤ အဂ့ၢ်န့ၣ်ပသ့ၣ်ညါဘၣ်န့ၣ်လီၤ. ဘၣ်ဆၣ်နာ်က့တၢ်သံတၢ်ပှၢ်အိၣ်ထဲလဲၣ် တအိၣ်ထဲလဲၣ်ဒီး အဝဲန့ၣ်ပတသ့ၣ်ညါဘၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဒၣ် တၢ်ဂ့ၢ်တၢ်ကျိၤတခါ, ဒီးလၢမဟါန့ၣ် ယတဲလၢအဝဲန့ၣ် ပယီၤအကဘီ ကဘီထံမ့ၢ်နီၤ လီၤဘျၢကွံာ်တဘ့ၣ် ဒီးယအဲၣ်ဒိးတဲထွဲဂၤခံတကဲတနံၤညါအံၤတၢ်ကစီၣ်ဟးထီၣ်က့ၤဝဲဒၣ်, အဝဲကဘီလီၤဘျၢန့ၣ် အဝဲ ကဘီလၢလဲၤန့ၣ် အဝဲလီၤဘျၢဝဲဒၣ်, လီၤဘျၢဝဲဒၣ်န့ၣ် ကပာ်ဃုာ်ဒၣ်ဒီးပှၤကၠိဖိ, ကပာ်ဃုာ်ဒီးဖၠူၣ်စီထံ, ဘၣ်မနုၤလဲၣ်န့ၣ် အဝဲပကတဲလၢ ကလဲၤတၢ် ဒီးကဘီသ့ၣ်တဖၣ်န့ၣ် ခီဖျိလၢအဝဲန့ၣ် တီဝဲဒၣ်လၢၢ်လါမ့ၢ်နီၤ, လၢၢ်လါလၢတရူးကီၢ်ဒီးဟဲက့ၤတီလီၤဝဲ, ဖဲဟဲက့ၤတီလီၤဝဲအဆၢကတီၢ်န့ၣ်ဒီး အဝဲ တၢ်ကဲထီၣ်အသးဒ်လဲၣ်ပတသ့ၣ်ညါဘၣ်, ကဘီလီၤဘျၢကွံာ်န့ၣ် အဝဲဖၠူၣ်စီထံ ဒီးပှၤကၠိဖိ, ပကတဲဖၠူၣ်စီထံန့ၣ် ပှၤလၢတမၤ CDM အပၢ်တကိးဒီး မ့ၢ်အီၤလဲၤသ့ၣ်တဖၣ်န့ၣ် အဝဲ ပကတဲလၢ အကဘီလီၤဘျၢကွံာ်ဝဲဒၣ် ဒီးပှၤလီၤမၢ်ဝဲဒၣ် 100 ဘျဲၣ်, ပာ်ဃုာ်ဒီးပှၤကၠိဖိ ပှၤသုးဖိ ဖၠူၣ်စီထံ ဒီးလၢၢ်မုၢ်လၢၢ်လါကပာ်ခဲလၢာ်လၢ ပတသ့ၣ်ညါဘၣ်. အဝဲန့ၣ်ဒုး မ့ၢ်စ့ၢ်ကီးဝဲဒၣ် တၢ်ကစီၣ်တခါလၢအဝဲန့ၣ်အတၢ်ပိာ်ထွဲန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် တၢ်မနုၤလဲၣ်န့ၣ် အဝဲ ခေတ်သစ် Media ပူၤစ့ၢ်ကီးကွဲးဖျါထီၣ်ဝဲဒၣ်လၢ အဝဲန့ၣ်ပယီၤသုး မဟါကိၣ်မ့ၢ်နီၤ လၢအဝဲန့ၣ်ဟဲအိၣ်ဝဲဒၣ်ဖဲမဲာ်စဲ, ဒီးပှၤဒိၣ်န့ၢ်န့ၣ် အိၣ်ဝဲဒၣ်လၢလွဲၢ်ကီၢ်ဒီး အိၣ်ဝဲဒၣ်ဖဲမဲာ်စဲ, အမူဒါလီၤဘၣ်ဖဲန့ၣ် ခီဖျိအဝၤဟဲကဲဝဲဒၣ်သုး ပယီၤသုးတနီၤ ပယီၤပၢၤကီၢ်တနီၤဒီးဟဲအိၣ်ဝဲဒၣ်ဒီးအဝၤလၢ အဝဲန့ၣ် မဲာ်စဲ, နာ်က့တုၤလၢပှၤထီၣ်ဝဲဒၣ်တၢ်လီၢ်တၢ်ကျဲန့ၣ် အဝၤသ့ၣ်တဖၣ်န့ၣ်သံဝဲဒၣ်, သံဝဲဒၣ်, ဒီးအဝဲန့ၣ်န့ၣ် လၢတၢ်ကီတၢ်ခဲဆၢကတီၢ်န့ၣ် အဝဲ ပကတဲဒၣ်ပှၤတဝီဖိအိၣ်ဒီးပှၤဖိဒံဖိသၣ်အိၣ်ဒီးပှၤခါခီန့ၣ်လီၤဧၢ, နကမၤသံအီၤဒၣ်ခီပညီတအိၣ်ဘၣ်, ဒီးနမ့ၢ်မၤသံအီၤန့ၣ် လီၤဂာ်ဒၣ်လၢ နကဲပှၤအၢဒ်သိးပယီၤလီၤ. အဃိသတးန့ၣ် အဝဲပှၤတမၤသံအီၤဘၣ်, ဒီး အဝဲဖဲမဟါတနံၤန့ၣ် အဝဲ ခီပညီပှၤတဲအီၤလၢနအဲၣ်ဒိးက့ၤလၢနဟံၣ်နဃီဧါန့ၣ်, အဲၣ်ဒိးက့ၤဧါန့ၣ်ဒီး အဲၣ်ဒိးက့ၤ အဃိသတးန့ၣ် အဝဲခွံဂၤ, ဟံၣ်ဖိဃီဖိကမံၤခံဒူၣ်သၢဒူၣ်အသးပှၤခွံဂၤန့ၣ်, ဒီးအဝဲန့ၣ်န့ၣ် ပှၤဆှၢက့ၤအီၤ ဒီးအဝဲန့ၣ် ပှၤဘၣ်မူဘၣ်ဒါလၢ KNPP တပၤန့ၣ် ဟ့ၣ်လီၤဝဲဒၣ်တဂၤန့ၣ် စုပယီၤ 5 ကလး လၢတၢ်က့ၤလၢကျဲအဂီၢ်, ဒီးအဝဲကွၢ်ထွဲအခံ, ဒီးအဝဲန့ၣ်က့ၤသကိး အခီပညီဆှၢက့ၤဝဲမ့ၢ်နီၤ တမၤဆူးမၤဆါဝဲဒၣ်ဘၣ်. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးဒုးသ့ၣ်ညါက့ၤ ပပုၢ်ပဝဲၢ်န့ၣ်လီၤ. အဃိသတးန့ၣ် ပုၢ်ဝဲၢ်သ့ၣ်တဖၣ်ခဲလၢာ် ဘၣ်ဃးလၢသုးတကိးကိးသုးဒ်ပတတဲအီၤမး, ဘၣ်ဃးလၢဟံၣ်ဖိဃီဖိနာ်က့ဒီး ပှၤမ့ၢ် နမ့ၢ်ပယီၤမ့ၢ်မၤတၢ်တဘျီဘျီန့ၣ် ကွၢ်န့ၣ် လီၤသးဆါယံၤ လီၤသးထီၣ်ယံၤ လီၤသးဟံးက့ၤ ဒီးတၢ်တဂ့ၤန့ၣ်တလိၣ်လၢပကွၢ်လိဘၣ်မ့ၢ်နီၤ. ပုၢ်ဝဲၢ်နီၢ်ကၠီသ့ၣ်တဖၣ်ခဲလၢာ် အဒိန့ၣ် ပှၤဒုး ပှၤသးပှၢ်ဒုးအိၣ်ဒီးတၢ်သိၣ်တၢ်သီတၢ်ဘျၢ မၤတ့ၢ်ဝဲလံ. ဘၣ်ဃးလၢအဝဲန့ၣ် ပှၤလၢအက ပကတဲလဲၣ် ပှၤလၢက မၤသံနါစိၤဝဲဒၣ်ဒူဖိသဝီဖိသ့ၣ်တဖၣ်ဒီး ပှၤတတူၢ်လိာ်အီၤဘၣ် ဒီးအိၣ်ဒီးအတၢ်သိၣ်တၢ်သီ အဃိသတးန့ၣ် အါတက့ၢ်လၢပှၤဆှၢက့ၤ တဂၤဆူအလီၢ် တဂၤဆူအကျဲ တဂၤလၢအတနၢၤဒၣ်ဝဲန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတဖၣ်လၢပဘၣ်ပာ်သူၣ်ပာ်သး လၢဒ်ယတဲအသိးန့ၣ် တၢ်သ့ၣ်တဖၣ်န့ၣ် ပယီၤကျိာ်ဒုးအိၣ်လၢာ်လံမ့ၢ်နီၤ. မ့ၢ်ဒၣ်ယတဲက့ၤလၢကညီစှၤကျိာ်လီၤ. ဒီးပုၢ်ဝဲၢ်လၢဟ့ၣ်ဂံၢ်ဘါယၤလၢကညီစှၤကျိာ်သ့ၣ်တဖၣ်ဒီး သုကနၣ်ဒီး ယနာ်သပှၢ်တၢၢ်လၢကကဲအီၤတၢ်သ့ၣ်ညါအါထီၣ်တခါလၢပထံလီၢ်ကီၢ်ပူၤတၢ်အိၣ်သး ဒီးတၢ်မၤသးလၢသုးက့တဘ့ၣ်တဘ့ၣ်တၢ်အိၣ်သးအဂီၢ်န့ၣ်လီၤ. တၢ်ဘျုး.